ကဲ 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 တမူတကိးသ့ၣ်နီၤ, တနံၤညါအံၤ ယဟဲတဲပျးလီၤဘၣ်ဃးဒီးဒ်သိးလၢ ကၠီပှၢ် မ့မ့ၢ်အမုၣ်ကနီၤပှၢ် ဒ်သိးလၢမုၣ်ကမဲအဝၤတအိၣ်ဘၣ် ဒ်သိးလၢခွါကမဲအမါတအိၣ်ဘၣ်တဖုညါန့ၣ် အပှၤအါဂၤတဲဝဲ အိၣ်တဂၤန့ၣ် အ့အ့စ့စ့လီၤ ဘၣ်ကိၢ်ဘၣ်ဂီၤတအိၣ်နီတမံၤဘၣ်နီၤ. ဒ်သိးလၢအဝဲ မ့ၢ်လဲၤတၢ်တမံၤမံၤန့ၣ် ပှၤတဒူဘၣ် လဲၤတၢ်ဖးယံၤနာ်က့ၤ ဒ်သိးလၢပှၤကူၣ်သူၣ်ကိၢ်သးဂီၤတအိၣ်ဘၣ်နီၤ. လဲၤဝဲအ့အ့စ့ အိၣ်အ့အ့စ့စ့နီၤ, လဲၤအ့အ့စ့စ့ ဟဲက့ၤအ့အ့စ့စ့လီၤနီၤ. ပှၤတဖုညါန့ၣ်နီၤ. ဘၣ်ဆၣ်ဒီးတမူတကိးသ့ၣ် မ့ၢ်လံ ဒ်သိးလၢမုၣ်ကမဲခွါကမဲန့ၣ် အိၣ်အ့အ့စ့စ့န့ၣ် မ့ၢ်လံထံဆးလံနီၤ. ကီမၢ အဝဲ ဒ်သိးလၢ တၢ်ဘၣ်ဒိဆါန့ၣ်အိၣ်တခါနီၤ တမူတကိးနီၤ. တၢ်ဘၣ်ဒိမူဒါဒ်လဲၣ် ယကတဲဘၣ်နီၤ. ပှၤလၢ မုၣ်ကနီၤပှၢ်ကၠီပှၢ်တၢ်တဖုညါန့ၣ် အဘၣ်ဒိဆါလၢ အဘၣ်ဒိဆါလၢ အီၣ်သူဃ့